ဆူၣ်သးဖှံကိးဂၤဒဲး, အိၣ်ဆူၣ်သးဖှံတၢ်, အိၣ်ဆူၣ်ချ့လီၤ. ကဲ တနံၤညါအံၤနီၤ ပတတဲဘၣ် video အဖးယံာ်လံခံဂၤအံၤ, အဝဲဟးကသူၣ်လၢတၢ်ချၢလီၤ ဆိကမိၣ်ပကတဲဝဲတၢ်ဂ့ၢ်တခါန့ၣ် ပတဲ တၢ်ဂ့ၢ်န့ၣ် အါတက့ၢ်ပတဲဖးထီထီလီၤဒီး ပှၤကနၣ်ပတၢ်တကဲထီဘိယံာ်လီၤဒီး ပှၤ interest တအိၣ်ယံာ်ဘၣ်. သနာ်က့ခဲအံၤန့ၣ် တၢ်လၢ ယဟဲ plan လၢယကတဲ ယဒုးအီၤန့ၣ် လၢဘၣ်ဃးတၢ်ဂ့ၢ်တခါလၢ ယထံၣ်ဝဲတၢ်ဂီၤအိၣ်တခါန့ၣ် တၢ်ဂီၤလၢ ဘိလ့ထ့ၣ်ဂီၤန့ၣ် အဝဲအဒိဝဲယဲၢ်ဂၤ နီၢ်တၢ်ဂီၤန့ၣ် လၢညါန့ၣ် အတ share ဘၣ် နာ်က့ပက့ၤမၤကဒီးဒီး AI ဒီး ဟဲက့ၤ share ထီၣ်က့ၤ ပသ့ၣ်ညါလီၤဂာ် ကစၢ်သ့ၣ်မတၤသ့ၣ် န uniform န့ၣ် အယီၢ်ဆ့ ဘၣ်ဆၣ်သနာ်က့န့ၣ် ခဲအံၤန့ၣ် ပှၤယဲၢ်ဂၤလၢတၢ်ဂီၤတဘ့ၣ်န့ၣ်နီၤ ယကတီၢ်ထီၣ်က့ၤလၢတၢ်မဲာ်ညါဒီး ယကမၢယသရၣ်ရှဲပၠးအဂ့ၢ်နီၤ ပှၤသ့ၣ်တဖၣ်န့ၣ် အကဲပှၤမတၤလဲၣ် ဒီးဘၣ်မနုၤလ့ထ့ၣ်န့ၣ် ပယီၤဘၣ်ခးသံက့ၤအီၤလဲၣ် အတၢ်ဂ့ၢ်န့ၣ်ကဲ လ့ထ့ၣ် တဲစိၤတဲစိၤဒီး ပတဲဝံၤတဝီလံ ဘၣ်ဃးတၢ်ဂ့ၢ်သ့ၣ်တဖၣ်န့ၣ် ဒီးပယီၤသ့ၣ်တဲဟးဂီၤအိၣ်မျိုးမျိုးကလုာ်ကလုာ်စ့ၢ်ကီးလီၤ. ဘၣ်ဆၣ်သနာ်က့ခဲအံၤန့ၣ် ပကတဲခီန့ၣ် ဘၣ်ဃးလၢတၢ်ဂီၤလၢပှၤယဲၢ်ဂၤန့ၣ် အတၢ်လဲၤခီဖျိလၢ ဖုၣ်ကိာ်ဖိဖဲ အဝဲတၢ်ဂီၤတဘ့ၣ်န့ၣ်အဖီခိၣ် ကဲန့ၣ်တဲန့ၣ် စးတဲပှၤယဲၢ်ဂၤန့ၣ် အဘၣ်မနုၤအဝဲသ့ၣ်န့ၣ် အဘၣ်က့ၤလီၤပိာ်အခံ အခိၣ်အနၢ်ခံလဲၣ် အကဲပှၤမတၤသ့ၣ်တဖၣ်လဲၣ် တၢ်ဂီၤတခါန့ၣ် အလဲၤဒိဝဲဖဲလဲၣ်နၤ အကဲဝဲဒၣ် ကဆီဝါ Congress ဝံၤန့ၣ်ယါ တၢ်လီၤဖး တၢ်လီၤဖးလီၤန့ၣ် အဝဲန့ၣ် န့ၢ်ဝ့အပဒိၣ်သး ကိးထံၣ်ဝဲဒၣ်ကီၢ်သူလ့ၤခိၣ်နၢ် ကီၢ်သူလ့ၤခိၣ်နၢ်န့ၣ် ဖဲန့ၣ်ဂၤန့ၣ် အလီၤဖးခံဒူၣ် KRC တဒူၣ် လၢညါလံၤလံၤလံ အအိၣ် KRC တဒူၣ်ဒီး KNUP တဒူၣ် ဒီးဖဲန့ၣ်ဒီး KRC ဒီး KNUP န့ၣ် အ policy တဒ်သိးဘၣ်လီၤန့ၣ်ဒီး ပမ့ၢ်တဲဒ်ပှၤသ့ၣ်ညါလၢာ်လံ အကဲဝဲဒၣ်န့ၣ် နပသ့ၣ်ညါတခါ ကဆီဝါတၢ်ဒုးန့ၣ် ညံတန့ၢ်လၢၤဘၣ် ကဆီဝါတၢ်အိၣ်ဖှိၣ်န့ၣ် Congress န့ၣ် ညံတန့ၢ်လၢၤဘၣ်န့ၣ် လီၤဖးလီၤ. လီၤဖးလီၤန့ၣ် ပယီၤန့ၣ် ကိးထံၣ်ဆိလၢအဝဲန့ၣ်နၤ KNUP နၤ ကဟဲထံၣ်အဝဲလိာ်သးလီၤန့ၣ် ကန့ၣ် လီၤန့ၣ် ခီပညီန့ၣ် တဲသကိးဝဲတၢ်ဃူတၢ်ဖိး တဲသကိး ငြိမ်းချမ်းရေး ခဲခဲအံၤဒၣ် လၢခံလီၤဒီး ပမ့ၢ်တဲန့ၣ် အဝဲသ့ၣ်န့ၣ် အဝဲကိးဝဲဒၣ် KRC ဒီး ပမ့ၢ်တဲလၢအဖုၣ်ဒီးန့ၣ် KRC န့ၣ် အဝဲန့ၣ် ဘၣ်တၢ်တီခိၣ်ရိၣ်မဲအီၤလၢ ဟၢတၢ်သးမှ့ လီၤန့ၣ် ဟၢတၢ်သးမှ့န့ၣ်လီၤန့ၣ် အဝဲအသုးခိၣ်ကျၢၢ်လၢအမ့ၢ်ဝဲဒၣ် အဝဲပတဲလၢန့ၣ် သုးခိၣ်ကျၢၢ် အောင်စိန် သ့ၣ် လီၤန့ၣ် သုးခိၣ်ကျၢၢ် အူဖ့သ့ၣ်န့ၣ် အက့ၤကိးဃုာ်ဝဲနၤ ဖဲန့ၣ်လီၤန့ၣ် က့ၤကိးဃုာ်ဝဲဘျီဒီး အက့ၤပာ်ဝဲဒၣ်သုးက့သၢ အသုးက့ခိၣ် သုးခိၣ်ထူမဲဒီး အသုးရ့ၣ်ခိၣ်တဂၤခံဂၤ ဒီးသုးက့ယဲၢ် အသုးက့ခိၣ်မ့ၢ်လၢသုးခိၣ်လ့ထ့ဒီး အဝဲန့ၣ် သုးက့ခိၣ်နၢ်ခဲလၢာ်ညါနၤ သုးက့ယဲၢ်န့ၣ် ဒီတဘ့ၣ်န့ၣ် အဝဲက့ၤပာ်ဃုာ်ဒီးမး အဝဲခီဖျိလၢအဝဲသ့ၣ်န့ၣ် အဝဲအတၢ်အိၣ်ဆၢထၢၣ်န့ၣ် လၢ KRC တၢ်ကရၢအဃိန့ၣ် KRC အခိၣ်လၢ အဝဲန့ၣ် အပှၤပၢၤလီၢ်ဆ့ၣ်နီၤလၢအမ့ၢ်ဝဲဒၣ် မိၤဆိကီၢ်ဆၣ်န့ၣ် က့ၤထံၣ်ဒီး န့ၢ်ဝ့ဒီးက့ၤမၤတၢ်ဃူတၢ်ဖိးအဃိန့ၣ် အဝဲသ့ၣ်ပာ်ဃုာ်မး အက့ၤပာ်ဃုာ်ဖဲဖဲန့ၣ်န့ၣ် နသ့ၣ်ညါဘၣ်ယဲ အတဲစိၤလၢအဝဲသ့ၣ်ဒိတၢ်ဂီၤတဘ့ၣ်န့ၣ် အဒိလၢကီၢ်ပယီၤလၢအပှၤက့ၤ အဝဲသ့ၣ်က့ၤလီၤခါလဲၣ်. မ့ၢ်အဝဲသ့ၣ်န့ၣ် ဖဲန့ၣ်လီၤန့ၣ် ပယီၤန့ၣ် ပတဲလၢန့ၣ် ပာ်လီၤန့ၢ်အဝဲသ့ၣ် အလီၢ်အကျဲသး ပမ့ၢ်တဲန့ၣ် မ့မ့ၢ်လၢ အဝဲ အခိၣ်အနၢ်သ့ၣ်တဖၣ်န့ၣ် တၢ်က့ၤပာ်လၢဝ့ၢ်တကူၣ်အိၣ် အဝဲတနီၤ ယသးလၢ အဝဲန့ၣ် ကီၢ်ခိၣ်ဟၢတၢ်သးမှ့သ့ၣ်မတၤသ့ၣ် အဝဲသုးခိၣ်ကျၢၢ်အူဖ့သ့ၣ်မတၤသ့ၣ်န့ၣ် နမ့မ့ၢ်လၢ သုးခိၣ်ထူမဲအပှၤဒီးသုးခိၣ်အဝဲန့ၣ် ဒိၣ်တၢ်နၢမူဒီး တၢ်ဒူၣ်န့ၣ် ပှၤလၢအဝဲအဖိအလံၤ သုးခိၣ်သုးနၢ်အဖိအလံၤန့ၣ် ပှၤပာ်လၢလၢဒိၣ်ကီၢ်ဆၣ်တနီၤဒီး ပာ်လၢကီၢ်သၣ်စ့မး အဝဲန့ၣ် လၢသုးက့သၢဟီၣ်ကဝီၤန့ၣ် ကီၢ်သၣ်စ့တနီၤ အဝဲန့ၣ်သုးက့ အဝဲန့ၣ်သုးက့သၢ လၢသုးက့ယဲၢ်အပှၤလၢအဝဲဘၣ်တၢ်တီခိၣ်ရိၣ်မဲလၢသုးခိၣ်လ့ထ့န့ၣ် ဘၣ်တၢ်ပာ်ဖဲသုးက့တၢဟီၣ်ကဝီၤ ဖဲထီၣ်ကျီခံသ့ၣ်မတၤသ့ၣ် လီၤန့ၣ် အက့ၤပာ်ဃုာ်ဒၣ်ဝဲဒၣ် အဝဲန့ၣ် အသုးရ့ၣ်ခိၣ်သ့ၣ်တဖၣ်န့ၣ်လီၤန့ၣ် အဝဲသ့ၣ်မၤဝဲဒၣ်တၢ်အိၣ်ဖှိၣ်လီၤန့ၣ် ဒီးအဝဲသ့ၣ်ဒိသကိးဝဲတၢ်ဂီၤမး အကဲဝဲဒၣ်န့ၣ် ဖဲန့ၣ်န့ၣ် အပာ်ဝဲဒၣ်လၢနတဲတၢ်ဂီၤယဲၢ်ဘ့ၣ်န့ၣ် အပာ်ဝဲဒၣ်အသုးက့ခိၣ် သုးက့ခိၣ်ခံ ဒီးအသုးရ့ၣ်ခိၣ်သၢဂၤမး သုးက့သၢခိၣ် သုးက့ယဲၢ်ခိၣ် ဒီးအသုးရ့ၣ်ခိၣ်သၢဂၤနီၤ တမ့ၢ်ဘၣ် အသုးက့ယဲၢ် အသုးက့ခိၣ် အသုးက့ခိၣ်ခံ ဒီးအသုးရ့ၣ်ခိၣ်သၢဂၤ လၢကဲယဲၢ်ဂၤမး သုးက့ယဲၢ်လဲၤလဲၤတၢ်ဂီၤ သုးက့ယဲၢ်လဲၤလဲၤလီၤ တၢ်မၤငါ တၢ်မၤငါဖဲနီၤ သုးက့သၢတပာ်ဘၣ် ကဲ မ့ၢ်ကန့ၣ် ခဲအံၤ ပကက့ၤမၤလီၤဖုၣ်လၢ အဝဲဖဲဖဲန့ၣ် အဝဲသ့ၣ်န့ၣ် ပသ့ၣ်ညါဘၣ်လၢကဒဲကဒဲန့ၣ် လၢခံဘျီဒုန့ၣ် ပကတဲမ့ၢ်အသ့ၣ်စးဖီၣ်လိာ်သးဃီဒီး လၢခံန့ၣ် ပယီၤန့ၣ် အမၤဝဲယဲလဲၣ် အကိးထံၣ်ဝဲသ့ၣ်ယဲလဲၣ် ဒီးလၢခံတုၤဒၣ်လဲာ် ပှၤဟဲခးသံလ့ထ့ ပတဲန့ၣ်ညါန့ၣ် လ့ထ့ပှၤဟဲခးပသံဝဲသထိန့ၣ် အတၢ်ဂ့ၢ်န့ၣ်ကဲထီၣ်သးယဲလဲၣ်န့ၣ် အကဲဝဲဒၣ်န့ၣ်န့ၣ် ပယီၤဒီး အကဲဝဲဒ်လဲၣ်လဲၣ်န့ၣ် နီၢ်နီၢ်ဒီး အတဘၣ်တၢ်မၤတၢ်ဃူတၢ်ဖိးဘၣ်လီၤမး. အဝဲကိးထံၣ်ဝဲဒၣ် အဝဲန့ၣ်ကီၢ်ခိၣ် အဝဲန့ၣ် ပတဲလဲၣ် က ကိးထံၣ်လီၤဝဲဒၣ်န့ၣ် KRC ခိၣ်နၢ်လီၤန့ၣ် ဒီးဟ့ၣ်ဝဲ ငြိမ်းချမ်းရေး တၢ်ဃူတၢ်ဖိးဒီး အဝဲမၤ ပစ်ခတ်ရပ်စဲ တကးဘၣ်လၢ ငြိမ်းချမ်းရေး လံ. နာ်က့ဒီးအခိၣ်နၢ်န့ၣ် ပာ်ဝဲဒၣ်လၢဝ့ၢ်ပူၤ လီၤန့ၣ် သုးက့ယဲၢ်န့ၣ်န့ၣ် အကဲဆူၣ်လ့ထဲအီၤန့ၣ် အကဲဝဲဒၣ်မ့ၢ်ပှၤလၢ အကဲဝဲဒၣ်အတီခိၣ်ရိၣ်မဲဒၣ် ခိၣ်နူာ်ဃ့ၢ်ယဲၢ်မး အကဲပှၤဖျဲးယဲၢ်မး ယန့ၣ်. အဃိန့ၣ် အဝဲသ့ၣ်အဲၣ်ဒိးဝဲဒၣ်ခွဲးဝဲန့ၣ် မၤလီၤဖးဝဲလီၤဒီး မၤသ့ၣ်ဖးဝဲမး. ဒီးမ့ၢ်ကတဲတၢ်ဂီၤယဲၢ်ဘ့ၣ်န့ၣ်န့ၣ် အပာ်ဝဲဒၣ်အသုးက့ခိၣ်န့ၣ် သုးခိၣ်လ့ထဲ. ကဲနပျးတၢ်ဂီၤတၢတဘ့ၣ်န့ၣ် လၢအဆိကတၢၢ်တဂၤန့ၣ် အဆိကတၢၢ်တဂၤန့ၣ် အဝဲန့ၣ် ကိးဝဲဒၣ်အဝဲန့ၣ်မး အဝဲ လ့ယိၤ တပ်ရင်း မး အကဲန့ၣ် အဝဲန့ၣ် the Eagle အဝဲန့ၣ် battalion အခီပညီလံာ်ကြီကြၢးသုးရ့ၣ်မး အကဲဝဲ မ့ၢ်ကွၢ်ယၤန့ၣ် လၢကၠူစ့ၣ်တဖၣ်န့ၣ် အဝဲန့ၣ် အသုးရ့ၣ်ခိၣ်န့ၣ် သုးခိၣ်ဝဲ မိၢ်စဲးမး သုးခိၣ် အဝဲန့ၣ် သုးခိၣ်ဒိၣ်စိမိၢ်စဲးမး အကဲဝဲဒၣ်န့ၣ် အဝဲအိၣ်ဝဲဒ်န့ၣ် နာ်က့အီၤဒုးလၢအဖီလာ်န့ၣ် အဝဲန့ၣ် အဝဲသုးခိၣ်ဒိၣ်ခံဂၤ အကဲဝဲဒၣ်အသုးရ့ၣ်ခိၣ်ခံန့ၣ် ပကိးလၢ သုးခိၣ်ဒိၣ်ကံရွှ့ လီၤန့ၣ် တပာ်ဘၣ်. နာ်က့အဝဲန့ၣ် မ့ၢ်ကတဲတၢ်ဂီၤဆိကတၢၢ်န့ၣ် အကဲဝဲဒၣ်လ့ယိၤ အဝဲန့ၣ် ဝဲလံာ်ကြီကြၢးသုးရ့ၣ်အသုးရ့ၣ်ခိၣ် ဝဲသုးခိၣ်မိၢ်စဲး. နာ်က့အီၤအဖီလာ်န့ၣ် အသုးရ့ၣ်ခိၣ်ခံန့ၣ် အိၣ်ဝဲဒၣ် အဝဲသုးခိၣ်ဒိၣ်ကံရွှ့တဂၤ လီၤန့ၣ် ဒီးသုးခိၣ်ဒိၣ် အဝဲန့ၣ် ဝ့ၢ်ထူတဂၤ အကဲဝ့ၢ်ထူန့ၣ် အကဲဝဲသုးခိၣ်ကျၢၢ်စဲက့အဖိခွါမး အကဲဝဲအိၣ်ဝဲဒ်န့ၣ် န့ၣ်တၢ်ဂီၤတၢတဘ့ၣ်. ကဲတၢ်ဂီၤခံဘ့ၣ်တဘ့ၣ်မး တၢ်ဂီၤခံဘ့ၣ်တဘ့ၣ်န့ၣ် ပှၤတဲလၢအဝဲသုးခိၣ်ဖးလူကၠီမး သုးခိၣ်ဖးလူကၠီန့ၣ် အကဲဝဲဒၣ် အဝဲန့ၣ် လၢပယီၤန့ၣ် ကိးဒၣ်လၢ ကဲတၢ်ယၤတၢ်ယ့ အဝဲန့ၣ် ဆၣ်ကဆီ အဝဲန့ၣ်သုးရ့ၣ် အဝဲဆၣ်ကဆီသုးရ့ၣ်ကဲ အဝဲန့ၣ်အသုးရ့ၣ်ခိၣ် အဝဲန့ၣ် သုးခိၣ်ဖးလူကၠီ မ့ၢ်ကဲန့ၣ် သုးခိၣ်မိၢ်စဲးအသုးရ့ၣ်န့ၣ် အဆီလီၤန့ၢ်ဝဲအဝဲလီၢ်ခိၣ်သ့ၣ်န့ၣ် လၢကၠဲၣ်ထိၣ်နၤ မ့မ့ၢ်လၢနတဲဖးလူကၠီအသုးရ့ၣ်န့ၣ် အကဲဝဲဒၣ်သုးခိၣ်ဖးလူကၠီအသုးရ့ၣ် လၢပကိးလၢဝဲဆၣ်ကဆီသုးရ့ၣ်န့ၣ် အဆီလီၤန့ၢ်ဝဲလၢသထိ အဝဲလီၢ်ခိၣ်သ့ၣ်န့ၣ် ဝံၤလီၤန့ၣ် ပှၤသၢဂၤတဂၤ သၢဂၤတဂၤန့ၣ် သုးခိၣ်ဝဲန့ၣ်ဒိၣ်လ့ထ့အကစၢ်လီၤ. လၢခိၣ်သးန့ၣ်လ့ထ့နီၤ. ကဲလၢလွံၢ်ဂၤတဂၤမး လွံၢ်ဂၤတဂၤန့ၣ် အကဲဝဲဒၣ် အဝဲန့ၣ် သုးခိၣ်ဘိဝ့ ဘိဝ့န့ၣ် အကဲဝဲဒၣ်သုးက့ခိၣ်ခံ သုးက့ခိၣ်ခံ သုးက့ခိၣ်ခံ လ့ထ့သုးက့ခိၣ် သုးက့ခိၣ်ခံ ဒီးယဲၢ်ဂၤတဂၤမး ယဲၢ်ဂၤတဂၤန့ၣ် အကဲဝဲဒၣ်န့ၣ် ကိးဝဲဒၣ်လၢ အဝဲန့ၣ် လါယဲၢ် battalion အဝဲန့ၣ် ခြင်္သေ့တပ်ရင်း ခီပညီန့ၣ် ခ့ယုၢ်သုးရ့ၣ်မး ခ့ယုၢ်သုးရ့ၣ်ခိၣ် သုးခိၣ်ဒိၣ် အဝဲန့ၣ် သးကံ အဝဲန့ၣ်န့ၣ် အသုးရ့ၣ်န့ၣ် ဆီလီၤန့ၢ်ဝဲဒၣ်လၢ ဘံလ့ တၢ်န့ၣ်ဖဲ သုးက့တၢဟီၣ်ကဝီၤဖဲ အဝဲ ပကတဲန့ၣ်ဖဲ သထိသ့ၣ်မတၤဟီၣ်ကဝီၤတၢ်တဘိ သထိ ဒၣ် ဝဲသုးက့တၢဟီၣ်ကဝီၤန့ၣ် ဝ့ၢ်ဒိၣ်သၢဝ့ၢ်မး အဝဲန့ၣ် ကၠဲၣ်ထိၣ်ဝ့ၢ်တဝ့ၢ် သထိဝ့ၢ်တဝ့ၢ်ဒီး ဘံလ့ဝ့ၢ်တဝ့ၢ်မး ဆီလီၤဝဲဒၣ် သုးရ့ၣ်တဘ့ၣ်န့ၣ် လၢဝ့ၢ်တဖျၢၣ်မး ယန့ၣ် ဖဲပသ့ၣ်ညါလၢဖဲလ့ထ့က့ၤလီၤန့ၣ် အမါလီၤတံၢ်လီၤဆဲးဒီး တၢ်ဖျီလီၤတံၢ်န့ၣ် အိၣ် လ့ထ့က့ၤလီၤကသါန့ၣ် ဖိသၣ်ခွါလီၤ နာ်က့လၢဟးမၤဝဲလၢလၢဒုးအိၣ်မး ပှၤတဲဝဲဒၣ်န့ၣ် နာ်က့ နာ်က့ပတသ့ၣ်ညါ နာ်က့လၢ အက့ၤလီၤဝံၤမး အဟံးက့ၤအမါဒီး က့ၤလီၤဟံးက့ၤအမါဒီး ဝဲန့ၣ် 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 နီၢ်လုၢ်စၢ်မး ကဲ မ့ၢ်န့ၣ်ခဲပကဟဲက့ၤကဒါက့ၤလၢတၢ်ဂ့ၢ်လၢပှၤယဲၢ်ဂၤအံၤန့ၣ် အဝဲသ့ၣ်န့ၣ် အက့ၤလီၤဒ်သိးလီၤ. ဘၣ်ဆၣ်သနာ်က့န့ၣ် လၢတၢ်ဂ့ၢ်မတၤဒုအဃိဒီး ပယီၤမၤသ့ၣ်ဖးဒ်လဲၣ်ဒီး လၢခံတုၤလၢအဝဲသ့ၣ်န့ၣ် ပကတဲလၢကဲထီၣ်က့ၤတၢ်သံတၢ်ပှၢ်လၢ ကဒဲကဒဲအကျါန့ၣ် ကဲထီၣ်သးဒ်လဲၣ်. အကဲဝဲပယီၤန့ၣ် အတၢ်သးတမံလၢလ့ထ့သ့ၣ်အဖှဲးအဖီခိၣ်န့ၣ် အိၣ်ဒီဒူၣ်နၤ, လၢညါခီန့ၣ် လ့ထ့န့ၣ် အလဲၤခးဝဲဒၣ် အဝဲန့ၣ်လ့ၣ်မူတဘျီ, အဝဲပယီၤန့ၣ် အတီၢ်ဝဲဒၣ်ကျိချံသ့ၣ်မတၤသ့ၣ်လီၤဒီး အဆှၢဝဲကျိချံကျိသၣ်န့ၣ် အဆှၢဝဲတဖျိလီၤ အဆှၢဝဲလၢလ့ၣ်မူလၢပှၤကမျၢၢ်လ့ၣ်မူန့ၣ်, အဘျီန့ၣ်န့ၣ် အဝဲ လၢတၢ်ဝဲန့ၣ်တၢ်ကွဲးတနီၤပူၤမး, အလီၤဒီး အဝဲသ့ၣ်သ့ၣ်ညါဝဲနၤ, နာ်က့န့ၣ် ပှၤလဲၤခးတၢ်လ့ထ့တမ့ၢ်ဘၣ်နၤ, ပှၤလဲၤခးတၢ်လၢဘိဝ့အီၤနၤ, ဘိဝ့ဖျါလီၤ, နာ်က့အီၤန့ၣ် ဘိဝ့ဖျါ ဘိဝ့လဲၤခးလီၤန့ၣ် ပယီၤတၢ်ကစီၣ်န့ၣ် တဲဒၣ်လၢအဝဲဟိ အဖီၣ်ဝဲဒၣ်ပှၤန့ၢ်မး ဒီဒူၣ်မး အဖီၣ်ဝဲဒၣ်ပဝဲန့ၣ် ခီလ့ၣ်ကၠိဖိမုၣ်သ့ၣ်တဖၣ်လီၤ ယၤဆါအီၤဝဲလၢတရူးက့ၤ မၤတရီတပါဝဲက့ၤ အဝဲဒုး အဂၤ 30, အဃိန့ၣ်ဒီးလၢအမၤတရီတပါဝဲအိၣ်လၢအဝဲန့ၣ် အမၤသံဝဲအိၣ်ယန့ၣ်မး အတဲဝဲဒ်န့ၣ်, အကဲဝဲဒၣ်လၢအဝဲန့ၣ် ပယီၤတၢ်ကစီၣ်ပူၤန့ၣ်အိၣ်ဒ်န့ၣ် နီၢ်နီၢ်မ့ၢ်မ့ၢ်တီဘၣ်. အကဲဝဲပမ့ၢ်က့ၤကွၢ်ကဒါက့ၤလၢအဝဲန့ၣ် သုးခိၣ်ကျၢၢ်အူဖ့ၣ်အဖိခွါတၢ်ကွဲးန့ၣ် အကဲအဝဲပၣ်ဃုာ်ယဲမး ဖဲန့ၣ်ဂၤညါဘီလီၤ အကဲပှၤသးစၢ်ဖိဝဲန့ၣ် စီၤကၠူမး အကဲဝဲဒၣ်န့ၣ် အတဲဒၣ်န့ၣ် အကဲဝဲ ပှၤတဖီၣ်ပှၤကၠိဖိမုၣ်နီတဂၤဒီး ပှၤမၤပိၢ်ဖးတၢ်ဝံၤလီၤ ပှၤထၢကျိဒီးပှၤဂုာ်ခံလီၤ. အကဲဝဲပှၤတဖီၣ်နီတဂၤဘၣ် ကဲဝဲ ပယီၤဒ်သိးပှၤတဒူၣ်န့ၣ် အသံလၤကပီၤကလီန့ၣ် ကွဲးဟးဂီၤဝဲ, ကွဲးဟးဂီၤဝဲ, အဃိန့ၣ်ဒီး အဝဲသ့ၣ်န့ၣ် ကျဲးစၢးဝဲဒၣ်က့ၤနၤ, လၢအဝဲန့ၣ် တၢ်ကကွဲးဘၣ်က့ၤဝဲတၢ်စံၣ်စိၤတဲစိၤဝဲန့ၣ်မး, ဘၣ်မနုၤလဲၣ်န့ၣ် သုးခိၣ်ကျၢၢ်အူဖ့ဒီး အဝဲန့ၣ် အဝဲကီၢ်ပယီၤဝဲန့ၣ် အဝဲန့ၣ် ဘၣ်ဃးလၢ history အကဲဝဲဒၣ်အပာ်မီၢ်ခါ အဝဲန့ၣ် ဖါတံၢ်ထိၣ်ဆ့ဒၣ် အဝဲန့ၣ်သရၣ်ဒိၣ်စိ သရၣ်ထိၣ်ဆ့န့ၣ် အကဲဝဲဒၣ် အဝဲ အကွဲးဝဲဒၣ်ကီၢ်ပယီၤတၢ်စံၣ်စိၤတဲစိၤမး, အဝဲန့ၣ်လီၤန့ၣ် မ့ၢ်ကွဲးဘၣ်ဝဲမး ခီပညီန့ၣ် လၢအဝဲန့ၣ် တၢ်မၤဝဲန့ၣ် လီၤပှီၢ်ဝဲဒၣ်လံာ်မူတဘျီန့ၣ်န့ၣ် တၢ်ဖီၣ်န့ၢ်ပှၤကၠိဖိမုၣ်တအိၣ်ဘၣ်မး, အကဲဝဲယၤ မ့ၢ်ကွဲးဘၣ်န့ၣ် ပယီၤတဘှီဘၣ်န့ၣ်ဘၣ်, အဝဲန့ၣ်သရၣ်ဝဲန့ၣ် ထိၣ်ဆ့အီၤန့ၣ် မ့ၢ်အကွဲးတဘူၣ်ဘၣ် ပယီၤတဟ့ၣ်အခွဲးဘၣ် တသ့ၣ်ညါနာ်က့ ပယီၤတၢ်ကစီၣ်တဟးထီၣ်နီတဘျီဘၣ်, အဝဲန့ၣ်န့ၣ် တၢ်ဂ့ၢ်ဘၣ်ထွဲဒီးတၢ်ဂ့ၢ်သ့ၣ်တဖၣ်န့ၣ် ဆိပယီၤတၢ်သးမံတအိၣ်ယ့ၢ်ဘၣ်မး, အကဲဝဲယၤန့ၣ်လီၤန့ၣ် ပယီၤမၤလီၤဖးအဝဲသ့ၣ် ပယီၤစးထီၣ်သွံခွဲဝဲသ့ၣ်ယ့ၢ် မး, မ့ၢ်ကန့ၣ်န့ၣ် အဖဲအဝဲသ့ၣ် နတဲလၢလဲၤခးလံာ်မူတဘျီန့ၣ် လၢအဝဲသ့ၣ်က့ၤလီၤဝံၤလီၢ်ခံလၢဖဲန့ၣ် လၢတချုးက့ၤခါ လၢတချုးက့ၤ အဝဲန့ၣ်ပယီၤန့ၣ် အ့ၣ်ဃာ်န့ၢ် အီၤ အ့ၣ်ဃာ်န့ၢ်အီၤလီၤ, အကဲပှၤတဒူၣ်အံၤန့ၣ် ဝံၤလီၤန့ၣ် သုးခိၣ်လ့တ့ၢ်ရၢန့ၣ်အီၤန့ၣ် အကဲဝဲဒၣ်တမ့ၢ်ပှၤနာ်န့ၢ်အီၤက့ဘၣ်, ဝံၤလီၤန့ၣ် သုးခိၣ်ကျၢၢ်အူဖ့တမ့ၢ်ပှၤနာ်န့ၢ်ယၤ ဘိဝ့န့ၣ်ပှၤတနာ်န့ၢ်အီၤက့ဘၣ်, ကဲ မ့ၢ်ကန့ၣ်ဟီန့ၣ် လၢပယီၤနာ်န့ၢ်ဝဲန့ၣ် လၢမတၤတဂၤသ့ၣ်တဖၣ်လဲၣ်ဒီး တၢ်ဂ့ၢ်န့ၣ်ကဲထီၣ်သးဒ်လဲၣ် တုၤလၢ ပှၤဘၣ်ဟဲခးသံက့ၤလၢလ့ထ့န့ၣ် အကဲဝဲဒၣ်ဒ်အံၤဟီ, အဝဲသ့ၣ်အီၤန့ၣ် မၤသးမိၢ်စ့ အဝဲန့ၣ် သုးခိၣ်ဒိၣ်မိၢ်စ့အီၤန့ၣ် ဒီးအဝဲသုးခိၣ်ကျၢၢ် သုးခိၣ်ဒိၣ် အဝဲအဒုးယ့မူ သုးခိၣ်ဒိၣ်ကံရွှ့ၣ်သ့ၣ်ဟီန့ၣ်ယါ, အကဲဝဲသ့ၣ်အီၤန့ၣ် အမုာ်လၢဝ့ၢ်ဝဲအါကဲ, မ့ၢ်လီၤဒီးပယီၤထံၣ်ဝဲဒၣ်ဟးကွဲးလီၤန့ၣ် ပယီၤစံယိၤဝဲသ့ၣ်, စံယိၤဝဲသ့ၣ်လီၤဒီး မၠးစါဝဲအါ အဝဲန့ၣ်လ့ထ့ရၢန့ၣ် ဝဲ ပမ့ၢ်တဲလၢဖိသၣ်တၢ်ကတိၤဒီးခီပညီန့ၣ် အဝဲန့ၣ် ပတဲလဲၣ်န့ၣ် တမ့ၢ်လၢ အသးဘျၢလၢဝဲပဒိၣ်ဖီခိၣ်ဘၣ်ယန့ၣ်လီၤ စံယိၤဝဲသ့ၣ်လီၤန့ၣ် လၢခံလီၤ ပမ့ၢ်တဲန့ၣ် အဝဲလၢတၢ်ကွဲးတနီၤနီၤပူၤန့ၣ် ပှၤတဲက့ၤတနီၤနီၤပူၤန့ၣ် သုးခိၣ်ဝဲန့ၣ်မိၢ်စဲးဒီး သုးခိၣ်ဝဲန့ၣ်ကံရွှ့ၣ်န့ၣ် အကဲဝဲ ယိၤကဒါဘီဘိလၢဝဲသုးခိၣ်လ့ထ့ဒီး ဘိဝ့သ့ၣ်အဖီခိၣ်မးယန့ၣ် ယိၤဘီခံကထၢ ခံကထၢ အဝဲသ့ၣ်ဖှဲးန့ၣ် ယိၤဘီဘိလၢ အဝဲဒၣ် တၢ်ကရၢကရိပှၤကညီအိၣ်တဝီ တုၤလၢပယီၤအိၣ် ဒီးအဝဲသ့ၣ်ကဒဲကဒဲန့ၣ် သ့ၣ်စးဖီၣ်လိာ်သးတဝီဒံး ကဲသ့ၣ်စးဖီၣ်လိာ်သးန့ၣ် အကဲဝဲသးကဲလီၤန့ၣ် အဝဲန့ၣ် လီၤတဲာ်ဘၣ်အဝဲခံဂၤန့ၣ် အကဲထီၣ်ပယီၤအပှၤ ပယီၤမၢ ပယီၤ မၢအီၤန့ၣ် မၢန့ၣ် လၢအဝဲတဒူၣ်အီၤန့ၣ်န့ၣ် ပယီၤန့ၣ် အကဲဝဲဒၣ် အက့ၤဆီလီၤအဟီၣ်ကဝီၤန့ၣ်ဒီး န့ၣ်လၢကီၢ်သူလ့ၤဟီၣ်ကဝီၤပူၤဒီး အကဲဝံၤလီၤန့ၣ် အိၣ်ဒၣ်လၢအကစၢ်န့ၣ် လ့ထီၣ်လ့လိၤလၢဝ့ၢ်ပူၤလီၤမး နာ်က့အပှၤသုးဖိသံၣ်ဖိန့ၣ် အိၣ်လၢဝဲန့ၣ် ကီၢ်သူလ့ၤဟီၣ်ကဝီၤဘျီန့ၣ် အယီၢ်ဝဲတန့ၢ်ဘၣ်လီၤန့ၣ် လၢမိၢ်စဲးအီၤန့ၣ် အဝဲအိၣ်ဝဲဒၣ်လၢ ဝဲမတၤလဲၣ် လၢကၠဲၣ်ထိၣ်ဝ့ၢ်ပူၤန့ၣ် အဝဲယီၢ်ဝဲန့ၢ်ဒိၣ်မး အကဲဝဲဒ်န့ၣ် လီၤဒီး ပတဲလၢန့ၣ် အဝဲမၤလီၤထံၣ်ဝဲဒၣ် မၤလီၤထံၣ်ဝဲ ပတဲလၢစံယိၤဝဲဒၣ်လၢ ဝဲမိၢ်စဲးဒီးဝဲကံရွှ့ၣ်န့ၣ် ဝဲန့ၣ် ကထံၣ်လိာ်အသးဒီးဝဲန့ၣ် သုးခိၣ်လ့ထ့မး နလီၤဘိဝ့န့ၣ် ဘၣ်လၢဘိဝ့န့ၣ် ဒိးထီၣ်ဒီးကါတခိၣ်ဒီးအပျဲၢ် ဝဲသၢဂၤလွံၢ်ဂၤလီၤလဲၤလီၤဒီး ပှၤမၤလီၤလၢဝဲန့ၣ် သုးရ့ၣ်ပူၤသး သုးရ့ၣ်ပူၤ လၢကၠဲၣ်ထိၣ် အဝဲန့ၣ် လီၤဒီးပှၤ သ့ကျိၤလီၤပှၤဖီၣ်ဖဲန့ၣ်မး ပှၤဖီၣ်ဖဲန့ၣ်န့ၣ် လီၤဒီးလၢခံလီၤန့ၣ်ဒီး အကဲလ့ထ့န့ၣ်တသ့ၣ်ညါဘၣ် လ့ထ့န့ၣ် အကလဲၤအီၣ်တၢ်လၢဝဲန့ၣ် သု အတၢ်န့ၣ် ဖဲပှၤဖီၣ်န့ၣ် နတဲန့ၣ် အတၢ်န့ၣ်ဖဲအလဲၤခါန့ၣ် ပှၤမၢလီၤန့ၣ် ပှၤမၢဟ့ၣ်လီၤကျိၤန့ၣ် အပျဲၢ်န့ၣ်ဟ့ၣ်လီၤကျိၤလၢအဂၤတခိၣ် အကဲဝဲဒၣ်န့ၣ် ဘိဝ့န့ၣ် ဘိဝ့န့ၣ်န့ၣ် ပှၤအလဲၤန့ၣ် အတကၠီၤကျိၤဘၣ် အလဲၤနုာ်လီၤလၢသုးရ့ၣ်ပှၤမၤလီၤလီၤလဲၤလီၤန့ၣ် အတကၠီၤကျိၤဘၣ်လီၤဒီး ဝဲပယီၤသုးဂၤန့ၣ် ဟဲဝဲဒၣ်လၢအကါန့ၣ် အကါအိၣ်န့ၣ် လၢအ bodyguard ဒူၣ်န့ၣ် ဟဲဃ့ဝဲဒၣ် အဝဲဟ့ၣ်လီၤဘိဝ့ကျိၤမး အပျဲၢ်ဒူၣ်န့ၣ် တဟ့ၣ်လီၤဘၣ် ဟ့ၣ်လီၤဝဲလၢကျိၤဂၤတခိၣ်ဧါ လီၤဒီးပယီၤဂၤန့ၣ်က့ၤလီၤ ကၠိဝဲဟဲဒၣ်နၤ အါဒၣ်တမ့ၢ်ဘိဝ့ကျိၤဘၣ်တဲဒၣ်န့ၣ်လီၤဒီး အဝဲသ့ၣ်သ့ၣ်ညါဝဲဒၣ်လၢပှၤကဖီၣ်လီၤဒီး ပယီၤဟဲလီၤဒီး ပယီၤဖီၣ်ဒီး ပယီၤဖီၣ်လီၤဒီး အဝဲသ့ၣ်န့ၣ် လ့ထ့န့ၣ်တသ့ၣ်ညါဘၣ် လ့ထ့န့ၣ်ဟဲလၢခံ ဟဲလၢခံလီၤဒီး လဲၤလီၤန့ၣ် အဝဲန့ၣ် အဝဲသ့ၣ်န့ၣ် ဖဲပှၤဖီၣ်အခါန့ၣ် အထံၣ်ဝဲဒၣ်လၢ ဝဲသုးခိၣ်မိၢ်စဲးဒီးသုးခိၣ် အဝဲန့ၣ်ကံရွှ့ၣ်န့ၣ် ဟဲထံၣ်ဝဲ အိၣ်ဝဲစၢၤဒီးပယီၤလီၤထံၣ်လီၤ ထံၣ်အဝဲသ့ၣ်လီၤန့ၣ် လီၤဟးထီၣ် တဲသကိးတၢ်ဒီးပယီၤလီၤဟးထီၣ်လီၤန့ၣ် အဝဲသ့ၣ်သ့ၣ်ညါလံ ပှၤဖီၣ်ဝဲသ့ၣ်န့ၣ် ပှၤခံဂၤအံၤလီၤန့ၣ် လၢသုးခိၣ်လ့ထ့န့ၣ်တသ့ၣ်ညါဘၣ် အဟဲဘျီဒီး ပှၤကဖီၣ်လီၤဒီး အဝဲတဲအါတၢ်လီၤဒီး ပယီၤခးအီၤလီၤခံထံၣ် လီၤဒီးသံဝဲန့ၣ် မ့ၢ်န့ၣ် တမ့ၢ်လၢကၠဲၣ်ထိၣ်ယၤ လၢသထိၣ်ယၤ လၢသထိၣ်န့ၣ်မး လၢသထိၣ်န့ၣ် အကဲဝဲဒၣ်န့ၣ် အကလဲၤအီၣ်တၢ်လၢပှၤဟံၣ်န့ၣ်ဒၣ် အကဲဝဲခးဖဲန့ၣ်သံလီၤဒီး အကၠိၣ်န့ၣ်ယၤ ပှၤတခူၣ်လီၤဘၣ် ပယီၤလဲၤတၢၤလၢပီၣ်လဲၣ်ပူၤလီၤ ဖဲန့ၣ်လီၤ ဖဲန့ၣ်နာ်က့အီၤန့ၣ် ပှၤလဲၤတၢၤလီၤတၢ်လီၢ်န့ၣ် ဖဲစီၤဘးအူကၠံတၢ်လီၢ်နာ်က့ပှၤတဲန့ၣ် ပှၤတဲလီၤမး မ့ၢ်ထဲလဲၣ်ဒုးသ့ၣ်ညါ ပှၤလဲၤတၢၤလီၤတပူၤဃီလၢဝဲသုးခိၣ်ကျၢၢ်မ့ၢ်မီၢ်သ့ၣ် ပှၤလဲၤတၢၤလီၤန့ၣ် အကဲလၢဝဲန့ၣ်လီၤ လၢပီၣ်လဲၣ်အိၣ်ဖဲန့ၣ်လီၤ. တၢ်ကဲဝဲဖဲန့ၣ်တၢ် တမိၢ်တမၣ်ပ့လဲၣ်ကွ့န့ၣ်တယံာ်ယံာ်ဘၣ်. ပီၣ်လဲၣ်ဘ့ၣ်န့ၣ် ကဲထီၣ်ပှၤကညီပီၣ်လဲၣ်, ပှၤကညီပီၣ်လဲၣ်, ပှၤကညီခိၣ်နၢ်လဲၤအိၣ်ဖှိၣ်ဝဲန့ၣ်, တၢ်တဲတၢ်တဲဝဲဒၣ်ဒ်န့ၣ်မး, ဝံၤလီၤဒုးအဂၤတၢ်န့ၣ် ကၢ်သိးအဝဲန့ၣ် သုးခိၣ်ဖးလူကၠီၤသ့ၣ်မတၤသ့ၣ် ပှၤမၤလီၤဘၣ်ဖီၣ်ဘျ့ ပဒိၣ်ဘြဲးသ့ၣ်မတၤသ့ၣ် သုးခိၣ်ဝဲသးစံၣ် သုးရ့ၣ်ခိၣ်ဂၤဒီးဘၣ်ဖီၣ်ဘျ့မး, နာ်က့အီၤဒုး မ့မ့ၢ်လၢသုးခိၣ်ကျၢၢ်အိၣ်ဖ့ဒီး ဝဲန့ၣ် ပတဲလဲၣ် အန့ၣ်ဒုးပှၤဝဲန့ၣ် ကီၢ်ခိၣ်ဟၢထၢၣ်သးမှံဒုးပှၤတဖီၣ်ဘၣ် နာ်က့ ပှၤကွၢ်ဟုၣ်ကွၢ်စုအီၤလီၤ ပှၤပာ်လၢ အဝဲတၢ်ကွၢ်ဟုၣ်အလီၢ်ယန့ၣ်မး. ကဲမ့ၢ်ကန့ၣ် အဘၣ်လီၤထီၣ်န့ၣ် ပှၤဂၤညါလဲၣ်. ဘၣ်လီၤထီၣ်န့ၣ် ဘိဝ့ၢ်န့ၣ် ဘၣ်လီၤထီၣ်တဘျုးနံၣ်ညါ, နာ်က့အီၤန့ၣ် ပှၤစံယိၤဂၤလၢမ့ၢ်မၤဂ့ၤတၢ်လၢ အဝဲကရင်ပြည်နယ် အဝဲန့ၣ် ပတဲလၢအဖွဲ့စည်းပုံ တၢ်ကရၢကရိပူၤန့ၣ် အဝဲ ပတဲလၢ ပါတီပူၤန့ၣ်လီၤန့ၣ် အဝဲပှၤဟ့ၣ်ခွဲးလီၤန့ၣ် အဝဲဘိဝ့ၢ်န့ၣ် အဝဲက့ၤမၤဂ့ၤတၢ်လၢဝဲပါတီပူၤန့ၣ် ဆီတလဲဂ့ၤမံၤန့ၣ် လၢစီၤမၤဝ့မး, ဘိကဒံသး, ဘိကဒံသး, ဝံၤလီၤန့ၣ် မ့မ့ၢ်လၢ အဝဲမတၤလဲၣ် ကလၢပှၤဂၤရဲၣ်န့ၣ်န့ၣ် အကၢ်သိးဖးလူကၠီၤန့ၣ် ပှၤအိးထီၣ်ဂ့ၤဝဲဒၣ် အဝဲန့ၣ် သကစဖ န့ၣ် အဝဲကဲထီၣ် သကစဖ အခိၣ်မး, သောင်းကျန်းသူဆန့်ကျင်ရေးအဖွဲ့ မး, တၢ်ထီဒါက့ၤပှၤမၤတၢထီၣ်တၢလီၤတၢ်, အဝဲန့ၣ်ကရၢခိၣ် ကဲကၢ်သိးဝဲန့ၣ် အကဲဝဲဒၣ် ဖၠူၣ်စီထံခဲ ပုံစံ န့ၣ်မး, အကဲအဝဲကဲထီၣ်အခိၣ်မး, အကဲထီၣ်ခိၣ်လီၤဒီး ကဲထီၣ်ခိၣ်တုၤလၢခဲအံၤ မ့ၢ်အအိၣ်မူဒီးအသံလံသ့ၣ်ညါ, မ့မ့ၢ်ပှၤဂၤရဲၣ်ဒုးသံဝဲကၢ်သိးလၢ အဂၤရဲၣ်န့ၣ် ပှၤန့ၢ်က့ၤအလီၢ်လၢဝဲပဒိၣ်တၢ်မၤပူၤ နာ်က့လၢခံလီၤဒုး ဟးထီၣ်ဝဲလၢပဒိၣ်ပူၤလီၤဒီး ပတဲအိၣ်လီၤမၢ်လီၤမၢ်ဝဲန့ၣ် ပတဲသုးက့ယဲၢ်ဒီတဘ့ၣ်လီၤမၢ် အိၣ်ဒၣ်လၢတနီၤလၢအဟဲက့ၤထီၣ်ကဒါက့ၤ ကၢ်သိးဘိဒ့ကါသ့ၣ်မနုၤသ့ၣ် ဟဲက့ၤထီၣ်, ဟဲက့ၤထီၣ် ဘိဒ့ကါန့ၣ် အကဲန့ၢ်ဝဲဒၣ်သုးခိၣ်သးစံၣ်အဒုးယ့မူမး, အကဲအဝဲဟဲက့ၤထီၣ်ကဒါက့ၤ ဟဲက့ၤပိာ်ဒၣ်သုးခိၣ်လ့ထ့ၣ်အမါဝဲန့ၣ် ဝဲနီၢ်လူစၢ်သ့ၣ်အခံမး, နဟဲက့ၤတုၤလၢဘီတရီန့ၣ် ဝဲသုးခိၣ်ကျၢၢ် မၤသံပၣ်ဃုာ်ဖဲန့ၣ်မး ဘိဒ့ကါသ့ၣ်န့ၣ် အကဲဝဲဒၣ် သံဒီးဖဲန့ၣ်ဘျုးဂၤဒီး သံဒီးဖဲန့ၣ်ဘျုးဂၤဒီး လၢပယီၤအိၣ်ဒီးသံ ဟဲကတၢၢ်လၢသံ, ဘိကပျိးဝဲတၢ်ဒူၣ်န့ၣ် နီၣ်ဂံၢ်ယဲၢ်ဒူၣ်န့ၣ် နီၣ်ဂံၢ်ယဲၢ်န့ၣ် အပျိးတပျိးလီၤဒီး အဝဲသ့ၣ်ညါ ပှၤဖျိးဝံၤလီၤ ပှၤဒုးကဲထီၣ်အံၤလၢသုးက့တၢမး, နီၣ်ဂံၢ်ယဲၢ်န့ၣ် စးထီၣ်လၢဟဲက့ၤထီၣ် အအိၣ်တီၢ်ဟဲက့ၤထီၣ်ရၢန့ၣ် အကဲဝဲဒၣ် တၢ်မၤလီၤမၢ်ဂ့ၤ နီၣ်ဂံၢ်ယဲၢ်အမံၤဖဲန့ၣ်မး. ညါပဟဲတဲ video တချံးခီန့ၣ် သ့ၣ်ယၤတဂၤန့ၣ် ယက့ၤကွၢ်က့ၤဝဲဒၣ် ပယီၤန့ၣ် အမၤတၢ်သ့မးနီၤ, အဝဲ CEO န့ၣ်ဝဲဒၣ် အဝဲကိး ငြိမ်းချမ်းရေး ခဲမ့ၢ် online န့ၣ် ကိးဝဲဒၣ်က့ ရက် 100 ငြိမ်းချမ်းရေး န့ၣ် ကိးဝဲဒၣ်လၢအသီ 100 တီၢ်ပူၤဒီး ပထံၣ်လၢ ကညီဖိလၢအက့ၤလီၤမၤသကိးတၢ်ဒီးပယီၤမ့ၢ်ဂ့ၤ အက့ၤလီၤအိၣ်လၢကီၢ်ပူၤဒီး အဝဲသ့ၣ်အိၣ်ဒီးတၢ်စုကဝဲၤသ့ၣ်တဖၣ်န့ၣ် အဝဲသ့ၣ်လဲၤထံၣ်လိာ်သးဒီးပယီၤတဒူၣ်ဘၣ်တဒူၣ်ဒီး ဖဲန့ၣ် ပှၤကညီဖိကျါစ့ၢ်ကီး သီၣ်ဝံၤသဲကလၤဝဲဒၣ်လီၤ. ဒီးပမ့ၢ်က့ၤကွၢ်က့ၤဝဲဒၣ်တၢ်သ့ၣ်တဖၣ်န့ၣ်န့ၣ် အကဲထီၣ်က့ၤဝဲဒၣ်လၢ တဲစိၤတဲစိၤန့ၣ် အဟဲက့ၤကျီက့ၤအလီၢ်နီၤ, ဘၣ်ဃးလၢပယီၤန့ၣ် အဝဲမၤသဲၣ်ဖးပှၤကညီန့ၣ် တမ့ၢ်ခါအံၤဘၣ်, လၢပျၢၤလံၤလီၤဒီး အဟ့ၣ်ဝဲအလီၢ်ဘျီ အကိးဝဲဒၣ်တၢ်မုာ်တၢ်ခုၣ်ဘျီဒီး ဟ့ၣ်ဝဲအလီၢ်တက့တခီလၢခံလီၤ တီၢ်သဲၣ်ဖးလၢအကဒဲကဒဲပူၤ အဝဲကနၣ်စံယိၤမ့ၢ်တန့ၢ်ဘျီ အဟဲက့ၤလီၤလၢအကရၢၢ်ဘျီ ကၢ်သိးဆီဟံၣ်ပူၤလံဘျီဒုန့ၣ် အဝဲသ့ၣ်ဘၣ်သးမၤသံဒီးမၤသံဝဲန့ၣ်နီၤ, အကဲဝဲဒၣ်လၢ ပအဲၣ်ဒိးတဲဟီန့ၣ် ပပှၤကညီဖိ ခဲအံၤန့ၣ် ပဘၣ်တီၤသူၣ်ပာ်သးတပူၤညါ ဘၣ်ဃးလၢပယီၤမၤ ငြိမ်းချမ်းရေး သ့ၣ်မတၤသ့ၣ်နီၤ, အကွဲးမ့ၢ်ကမၣ်ဒီး အကဲသးကၢ်သိးတဲစိၤတဲစိၤလၢပျၢၤသ့အဃိန့ၣ် ပဟဲတဲပၠးဝဲဒၣ် ဘၣ်ဃးပှၤကညီသုးလၢပျၢၤ ပကတဲပှၤလၢညါတသိး ပှၤယဲၢ်ဂၤလၢအဝဲသ့ၣ်ဒိးတဲတၢ်ဂီၤတၢ်ဂီၤတဘ့ၣ်နီၤ, ပဟဲတဲသကိးဒီးပတဲပၠးဝဲဒၣ်ဘၣ်ဃး အဝဲသ့ၣ်တၢ်လဲၤခီဖျိအတၢ်ဂ့ၢ်ကဲထီၣ်သး ဖုၣ်ကိာ်ဖိတခါဖဲ အဝဲသ့ၣ်န့ၣ် ခီဖျိလၢ တၢ်လီၤဖးအိၣ်ထီၣ်လၢ တၢ်ထံၣ်တဒ်သိးဘၣ်ဒီးအက့ၤလီၤ မၤက့ၤတၢ်မုာ်တၢ်ခုၣ်ဒီးပယီၤလီၤ, ပယီၤတီၢ်သဲၣ်ဖးမၤဟးဂီၤမၤသံက့ၤဒီး တုၤဒၣ်လၢထံးန့ၣ် အသွၣ်ခိၣ်န့ၣ် ဘၣ်လဲၤအိၣ်လၢပီၣ်လဲၣ်ပူၤအဃိန့ၣ်နီၤ, ဒ်လဲၣ်လီၤဒ်န့ၣ် ပဟဲတဲပၠးဒၣ်လၢ တၢ်လဲၤခီဖျိတခါလၢညါပတဲခါန့ၣ် ခီမ့ၢ်အသေးစိတ်ကတပာ်အဃိန့ၣ် ပဟဲတဲသေးစိတ်ထီၣ်တခါဒီးလၢတၢ်ကွဲးတနီၤအပူၤ ပဃုသ့ၣ်ညါက့ၤဒီး ပဟဲတဲပၠးက့ၤ ဒီးလီၢ်ခံကတၢၢ်န့ၣ် ဘၣ်သးတဲမနုၤ ဘၣ်ဃးတၢ်ဂ့ၢ်ယၤသ့ၣ်တဖၣ်န့ၣ် တဲဒ်တဲတသ့ဘၣ်န့ၣ် က့ၤအိၣ်တခါန့ၣ်မး ကၢ်သိးနတဲပၢနၤ အကဲဝဲဒၣ်န့ၣ် ပယီၤန့ၣ် အမၤငြိမ်းချမ်းရေး အဝဲ ဒီး တၢ်သံကွၢ်အိၣ်ထီၣ်ပဝဲဒၣ်ခိၣ်နၢ်လၢအမၤတၢ်ပၢဆှၢကြၢးလဲၤ တကြၢးလဲၤ နာ်က့ဒီး အလဲၤဂ့ၤ ဘၣ်လဲၤတၢ်ငြိမ်းချမ်းရေးလဲၤထံၣ် နတၢ်နာ်န့ၢ်အီၤပယီၤဒီး နာ်န့ၢ်အီၤတသ့ဘၣ် မ့ၢ်က့ၤကွၢ်လၢတၢ်စံၣ်စိၤတဲစိၤအတၢ်လဲၤတရံးသးန့ၣ်မး အကဲပှၤလၢအမၢဝဲန့ၣ် အမၤငြိမ်းချမ်းရေးဒီး မၤသကိးတၢ်ဒီးဝံၤန့ၣ် အမၢဝဲန့ၣ် ဆီၣ်ဝဲန့ၣ် အဝဲယီၢ်တံၢ်ဝဲန့ၣ်ရၢန့ၣ်ဒီး ဟ့ၣ်ဝဲတၢ်ခွဲးတၢ်ယာ်မၤအီၣ်ဆၣ်မူနီၢ်နီၢ်လီၤန့ၣ် ဒီးပာ်မူဝဲဒံး နာ်က့န့ၣ် ပှၤလၢအဖီၣ်ဝဲပျံၤတန့ၢ်ဘၣ် အဒိန့ၣ် ဒ်သိးပှၤလၢအလဲၣ် ပှၤလၢအဆူၣ်ဒီးပှၤအိၣ်ဒီးအဝဲအတၢ်ထံၣ်လၢ အဝဲန့ၣ်ဟိ တဖၣ်န့ၣ်န့ၣ် ဒ်သိးလင်းထ့သ့ၣ်မတၤသ့ၣ်န့ၣ်ဒီး အတပာ်မူဝဲယံာ်ယံာ်ဘၣ်. အကဲဝဲအမ့ၢ် အဝဲန့ၣ်ဃုဝဲကျဲလၢအကတီၢ်သ့ၣ်ဖးဝဲဒီးကမၤလီၤမၢ်ဝဲလီၤ. အဃိန့ၣ်ဒီး ပှၤက့ၤလၢညါတစိၤန့ၣ် ပမ့ၢ်တဲဒၣ်န့ၣ် အက့ၤမၤငြိမ်းချမ်းရေး ဒီးကမၤတၢ်လၢအပှၤကလုာ်အဂီၢ် အတၢ်တိာ်ဒီဒူၣ် တၢ်က့ဒီး လၢခံလီၤဒီး အကဲဝဲလီၤမၢ်ဝဲခဲလၢာ်လီၤ. အကဲဝဲဒၣ်အတၢ်စံၣ်စိၤတဲစိၤန့ၣ်ဒီး တၢ်တကွဲးအမူနီၢ်နီၢ် အတၢ်ဂီၤန့ၣ် အိၣ်ဒၣ်လၢဝဲန့ၣ် ပှၤထံၣ်န့ၢ်လၢတဘ့ၣ်လၢတဘ့ၣ် နာ်က့ဒီး ပမ့ၢ်က့ၤကွၢ်ကဒါက့ၤန့ၣ် အဝဲသ့ၣ်န့ၣ် ပှၤ အကဲတဘျီခါန့ၣ် ပှၤမၤတၢ်ပၢၢ်ဆၢဖိကနးလီၤ. အကဲအတၢ်မုၢ်လၢ်တၢ်ကွၢ်စိလၢပှၤကလုာ်အိၣ်ကနးလီၤ. နာ်က့လၢ ဒုၣ်ဒါပယီၤ အဝဲဒၣ်အတၢ်တီၢ်သ့ၣ်ဖးဒီး အဝဲသ့ၣ်န့ၣ်တချုးပယီၤအခံဘၣ်အဃိန့ၣ် တၢ်ခဲလၢာ်န့ၣ် အကဲဝဲဒၣ် အဝဲသ့ၣ်အတၢ်မၤသ့ၣ်တဖၣ်န့ၣ် အကဲပာ်တ့ၢ်တၢ်စံၣ်စိၤတဲစိၤလၢ အကဲဝဲဒၣ် ပတဲလၢန့ၣ် တၢ်ထံၣ်အီၤက့ၤအီၤတရှဲလၢၤဘၣ်မး ယန့ၣ် အိၣ်ဒံးမးလၢပှၤကမျၢၢ်ဖိတနီၤနီၤအတၢ်ထံၣ်ပူၤန့ၣ်ဒီး အကဲတၢ်စံၣ်စိၤတဲစိၤအိၣ်တီၢ်က့ၤဝဲဒ်န့ၣ်မး. ပဟဲဆ့ၣ်နီၤတဲလိာ်ဘၣ်ဝဲ ပှၤဟဲခးလိကျိအလီၢ်န့ၣ် သီၣ်ဒူဒူ ဘၣ်သ့ၣ်ကသီၣ်လၢ microphone န့ၣ် တဘၣ်နီတမံၤနီၤ. ယအဲၣ်ဒိးတဲဟီန့ၣ် အကဲဃီ အဝဲဒၣ် ဆီလၢပယီၤဘုၣ်တဘှါန့ၣ် ပယီၤလူၤခးအီၣ်ဝဲဒၣ်ယလီၤ. အဝဲန့ၣ် ပှၤတနီၤနီၤန့ၣ် က့ၤလီၤတုၤလီၤဒီး ပှၤဘုၣ်ဝဲဘှါကနးလီၤနီၤ အဝဲန့ၣ် ပထံၣ်ဘၣ်ခဲအံၤလၢကညီဖိတနီၤနီၤလၢ အသးဆါက့ၤအပှၤကလုာ် တၢ်ဖံးတၢ်မၤသ့ၣ်တဖၣ်ဒီး ဟဲက့ၤပီၣ်လိာ်သးဒီးပယီၤ ဟဲက့ၤထီဒါက့ၤန့ၣ် အိၣ်ဒီဒူၣ် ပထံၣ်ဘၣ်လၢ တနီၤနီၤတကျၢၤဘၣ်အခိၣ်နၢ် မၤဒ်န့ၣ် ပှၤတဲန့ၢ်အီၤဒ်ဒီး အကဲဝဲတၢ်လီၤသးအုးတခါလၢ ပဝဲကညီဖိကျါမး နာ်က့ဒုး ပတကိးမံၤကိးသၣ်လၢၤဘၣ် ပှၤအါဂၤကွၢ်တၢ်ကစီၣ်ဒီးသ့ၣ်ညါလီၤ. အဃိန့ၣ် ပဝဲဟီဒုး ခံဂၤဟီန့ၣ် ပဟဲက့ၤကွၢ်အံၤတၢ်စံၣ်စိၤတဲစိၤဒီး ပတၢ်ဆၢကတီၢ်မ့ၢ်အိၣ် ပမ့ၢ်ထံၣ်လိာ်သးဒီး ပအူကလံၤတဘျီတဘျီ ဒီးပဟဲတဲပၠးဒ်လီၤ. ဒီးပှၤတနီၤကတဲလၢ လဲၤအိၣ်လၢကီၢ်ချၢဟးအူပြိအူပြိနီၤ ဘၣ်ဆၣ်သနာ်က့ဟီဒုးဒီး အတဘၣ်နီတမံၤဘၣ် ခီပညီန့ၣ် ဖိလံၤသ့ၣ်တဖၣ်ကသ့ၣ်ညါထီၣ်တၢ်စံၣ်စိၤတဲစိၤအဂီၢ် တၢ်လၢပမၤသ့တစဲးတမှဲၤဒီးပမၤကလီၤနီၤ. ဘၣ်ဃးလၢဝ့ၢ်ဖးယံာ်လ့ၤကၤယံာ်ဒီး ပတဲတဘူၣ်အါယံာ်ဘၣ် ဘၣ်ယိၣ်ကဆိၣ်ဘၣ်အဃိန့ၣ် အဃိန့ၣ် လၢ video clip ပကပာ်ပတၢၢ်လီၤ. ပဝဲခံဂၤဘၣ်တဲသုလၢ တၢ်ဘျုး.